ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်သရၣ်သမါ တနံၤညါအံၤ လါစဲးပထ့ဘၢၣ်ထီၣ် 4 သီနီၤ, 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤအံၤ တဲပၠးတၢ်ကစီၣ်ခိၣ်တီအိၣ်ဝဲဒၣ်သၢထံၣ်နီၤ, တၢန့ၣ်သုးက့တၢနီၤ ဖဲဘံန့ၣ် ကျိဖးဒိၣ်အသုးကလၢၤသုးခိၣ်အမံၤလၢ နိုင်အောင်ထွန်း နီၤ, ကါဘၣ်တဲာ်သံဂၤမဲာ်ဝဲတဘျီဃီ တၢ်ကစီၣ်ပာ်ဖျါနီၤ. ခံခါတခါန့ၣ်မ့ၢ်ဝဲလၢ ရၤမတံနီၤ ဖဲစၢၤဒီးကိန့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ခဲလၢာ် တၢ်ကစီၣ်ပာ်ဖျါလီၤနီၤ. တၢ်နုာ်ခးအလီၢ်ကဝီၤ ခၢၣ်သးသုးတြိၤနီၤ ဘၣ်သံဝဲဒၣ်ဒုၣ်ဒါနွံဂၤ ပၣ်ဃုာ်ဒီးစိမှ့အပှၤလၢအခီၣ်ထံးသုးခိၣ်ဒိၣ်တဂၤနီၤ တၢ်ကစီၣ်ပာ်ဖျါနီၤ. ပကတဲဆိလၢသုးက့တၢနီၤ. တဝဲတလၢၤကီၢ်စဲၣ်ဖဲဘံန့ၣ်ကီၢ်ဆၣ်နီၤ ဒုၣ်ဒါသုးမီၤစိရိၤအကျိဖးဒိၣ်သုးကလၢၤမ့ၢ်ဝဲဒၣ် 314 နီၤ, သုးခိၣ်အမံၤလၢ ဗိုလ်မှူး နီၤ နိုင်အောင်ထွန်း န့ၣ်နီၤ, အဝဲဒၣ်အလီၢ်လၤကထီၣ်နီၤ, အလီၢ်လၤကထီၣ်အဃိန့ၣ် အဝဲလဲၤအီၣ်ပျီဝဲနီၤ လၢခ့တဝံၤတၢ်လီၢ်နီၤ ဒီးခံအပှၤအခါန့ၣ် အဝဲဟးက့ၤဝဲဆၢကတီၢ်န့ၣ်ဒီး အဝဲဒၣ်ကါဘၣ်တဲာ်ဝဲသံဂၤမဲာ်တဘျီဃီ တၢ်ကစီၣ်ပာ်ဖျါနီၤ, တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဖဲလါစဲးပထ့ဘၢၣ် 2 သီလၢအပူၤကွံာ်နီၤ, မုၢ်ဟါမုၢ်နၤခီ 12 နၣ်ရံၣ်အဆၢကတီၢ်နီၤ ဖဲဘံလ့ကျိဖးဒိၣ်အသုးကလၢၤ အသုးကလၢၤသုးခိၣ်ဒိၣ်တဂၤန့ၣ် မံၤလၢ နိုင်အောင်ထွန်း နီၤ, သုးကလၢၤမ့ၢ်လၢ 314 နီၤ, အဝဲဒၣ်အလီၢ်လၤကထီၣ်ဝဲလၢ ကကဲထီၣ်ဝဲဒၣ်အတၢ်သုးရ့ၣ်ခိၣ်မးနီၤ, ကန့ၣ်အဃိန့ၣ် အကလဲၤဖံးဝဲဒၣ်သုးရ့ၣ်ခိၣ်အတၢ်ဖံးတၢ်မၤအဃိန့ၣ် တချုးလဲၤတဘၣ်န့ၣ် အဝဲဒၣ် လဲၤအီၣ်ပျီဘှဲဂၤဖိလံလၢအဝဲဒၣ် KTV မးနီၤ လၢ karaoke တၢ်လီၢ်န့ၣ်, ကန့ၣ်အဃိန့ၣ် အဝဲဒၣ် KTV တၢ်လီၢ်ကိးလၢ Oasis နီၤ, Oasis အဝဲဒၣ် KTV တၢ်လီၢ်န့ၣ်နီၤ, တဘျီမုၢ်နၤခီန့ၣ် အတၢ်ကက့ၤမံက့ၤဝဲလၢတဲခိၣ်ခါမးနီၤ, လၢအီၣ်ပျီဘှဲဝဲဘျီန့ၣ် ဟးက့ၤဝဲဆၢကတီၢ်န့ၣ်ယါ, အကါန့ၣ် တၢ်ဘၣ်တဲာ်ဒီးကါလၢအိၣ်ပတုာ်ဝဲဖဲကိးဝဲဒၣ် ရွှေပန်းကြီး နီၤ ထံချီဆၢဆၢမဲာ်ညါနီၤ, ကါအိၣ်ပတုာ်န့ၣ် အဝဲဝဲနုာ် လဲၤနုာ်လီၤတဲာ်ဝဲအဃိန့ၣ် အဝဲဒၣ်သုးခိၣ်တဂၤန့ၣ် သံဂၤမဲာ်တဘျီဃီန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ကဲထီၣ်သးလၢမုၢ်နၤခီကန့ၣ်အဃိဒီး အကၠိၣ်သ့ၣ်တဖၣ်န့ၣ် ပှၤဆဲးဆ့ပှၤကကၠိၣ်ဝဲတဘျီနီၤ, ဒ်သိးတၢ်ကစီၣ်သုတဟူထီၣ်အသးလီၤန့ၣ် အဝဲဒၣ် ကးထံဃာ်ဝဲတၢ်ကစီၣ်မးနီၤ, မၤဘၢဃာ်ဝဲတၢ်ကစီၣ်ကန့ၣ်အဃိန့ၣ် သုးခိၣ်ဒိၣ်တဂၤအံၤန့ၣ် မ့ၢ်ဝဲဒၣ်သုးခိၣ်န့ၣ် အိၣ်ဆီလီၤသးကျိဖးဒိၣ်သုးကလၢၤန့ၣ် အဝဲနဲၣ်လီၤတၢ်ကလုၢ်လၢပှၤခးလီၤကျိဖးဒိၣ်လၢဒူပူၤသဝီပူၤနီၤ, လၢရွှေရောင်ပြသဝီသ့ၣ်တဖၣ် မ့ၢ်ဝဲဒၣ်သုးခိၣ်တဂၤအံၤလီၤနီၤ. အမါဟီန့ၣ် တၢ်တအိၣ်ဒီးဘၣ်, အမါန့ၣ်အိၣ်ဝဲလၢဝ့ၢ်တကူၣ်နီၤ, အမါန့ၣ်ကဲဝဲဒၣ်လၢဘၣ်ဃးလၢဆဲးမၠီနီၤ, ဆဲးမၠီန့ၣ် ဝဲဒၣ်ထံဘီထံကွးထံကျိၤသ့ၣ်တဖၣ် ဦးစီးမှူးမး ခီပညီအခိၣ်မး မ့မ့ၢ်လၢ ဒုၣ်ဒါသုးမီၤစိရိၤ သုးခိၣ်ဒိၣ်တဂၤအံၤ သုးခိၣ်တဂၤအံၤအကၠိၣ်န့ၣ်နီၤ, တၢ်ပာ်ဝဲဖဲဘံလ့ဝဲဒၣ် တၢ်ပာ်ဝဲဒၣ်တၢ်ကၠိၣ်အလီၢ်မးနီၤ ယံၤကွဲယိာ်နီၤ. ပှၤလၢအသံဝဲဒၣ်သုးခိၣ်ဒိၣ်တဂၤအံၤ သုးခိၣ်ဒိၣ် နိုင်အောင်ထွန်း အံၤနီၤ, မ့ၢ်ဝဲဒၣ်လၢမၤအၢမၤနးဝဲဒၣ်ကမျၢၢ်ထံဖိကီၢ်ဖိတဂၤနီၤ, ခးတပျုၢ်တပျီၤဝဲကျိဖးဒိၣ်လၢဒူပူၤသဝီပူၤ, တကးဒံးဘၣ်နီၤ ဖဲဘံလ့ဝ့ၢ်န့ၣ် NLD အဝဲဒၣ် အမျိုးသားလွှတ်တော် အဝဲဒၣ်အခၢၣ်စးမ့ၢ်လၢ ဒေါ်သီရိရတနာ အဟံၣ်နီၤ, အဝဲလဲၤကးတံၢ်ဃာ်ပာ်ဝဲဒၣ် ဒေါ်သီရိရတနာ ဟံၣ်န့ၣ်လီၤနီၤ. ဒေါ်သီရိရတနာ မ့ၢ်ဃ့ၢ်ထီၣ်မ့ၢ်တဃ့ၢ်ထီၣ်ဝဲ အိၣ်လၢထီၣ်ပူၤထီၣ်ပူၤနီၤ, NLD အဝဲဒၣ် party သ့ၣ်တဖၣ်န့ၣ် အဝဲဒၣ် အလွှတ်တော်သ့ၣ်တဖၣ်န့ၣ် အိၣ်လၢထီၣ်ပူၤန့ၣ် ပှၤ 2000 3000 ညါနီၤ. ကန့ၣ်အဃိန့ၣ် အဝဲန့ၣ် ဟ့ၣ်လီၤတၢ်ကလုၢ်လၢ ဘၣ်ခးလီၤဝဲကျိဖးဒိၣ်လၢ တဲ ဒူပူၤသဝီပူၤနီၤ, အဝဲန့ၣ်ဟ့ၣ်ဝဲတၢ်ကလုၢ်ထီဘိတယုၢ်ဃီလီၤနီၤ, ဘၣ်သုးခိၣ်တဂၤန့ၣ် မ့ၢ်လၢ နိုင်အောင်ထွန်း နီၤ, ဒီးတၢ်ဘၣ်ကါဘၣ်တဲာ်န့ၣ် တၢ် အပူၤလီၢ်ပူၤတ့တၢ်ချၢဃံန့ၣ်တထံၣ်ဘၣ်နီၤ, ဘၣ်ဒီးအဝဲဒၣ်လၢတၢ်ကိးပူၤန့ၣ် ကလီၤဘၣ်ဒိဘၣ်တဲာ်ကလီၤကလဲာ်နီၤ, အဝဲဒၣ်အသးတဲာ်ဖးနီၤ, တၢ်သံဂၤမဲာ်တဘျီဃီန့ၣ်လီၤနီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အဝဲတလိၣ် အလီၢ်လၤမ့ၢ်ထီၣ်ကဒီးလၢအဝဲဒၣ်သုးရ့ၣ်ခိၣ်လီၤန့ၣ် ကဟ့ၣ်လီၤတၢ်ကလုၢ်ပျ့ၤန့ၣ်ယဃီန့ၣ်ယါ, တၢ်မၤကတၢၢ်ဆိအကျဲနီၤ, တၢ်မၤဖုၣ်လီၤန့ၢ်အကျဲ, မ့ၢ်ဒံးဘၣ်န့ၣ် ပဝဲဒၣ်ကမျၢၢ်ထံဖိကီၢ်ဖိန့ၣ် ကဘၣ်သံဒၣ်လၢအစုန့ၣ် ပှဲၤဂၤပှဲၤဆံးအါလဲၣ်သ့ၣ်ညါဘၣ်နီၤ. နာ်က့အတလီၤဆီဘၣ်နီၤ, အဝဲမ့ၢ်သံနာ်က့န့ၣ် ကစီၤပၤသံကစီၤပၤထီၣ်သီလါသီဒီးအိၣ်ဒီးနီၤ. အဝဲန့ၣ် မီၤစိရိၤသ့ၣ်တဖၣ်န့ၣ် အသံက့ၤနၤကန့ၣ် တသံက့ၤကန့ၣ်နီၤ, အခ့အပှၤလၢထံကျါန့ၣ် ထီၣ်ဒီးကမၤပျ့ၤန့ၢ်မဲာ်လီၤဒီးတဲတဘၣ်ဘၣ်နီၤ. အဝဲသုးက့တၢလီၢ်ကဝီၤန့ၣ် ဒုၣ်ဒါသုးမီၤစိရိၤအသုးခိၣ်တဂၤ လဲၤလၢ KTV ဟးက့ၤဆၢကတီၢ်ကါဘၣ်တဲာ်သံဝဲနီၤ. ပှၤခးအီၤဒုးတချုးအါဘၣ်နီၤ. အမ့ၢ်သံဒီးယၤန့ၣ် ယံာ်ယံာ်ယံာ်န့ၣ် သံဝဲဒၣ်လီၤစှၤဘျီဂၤဘျီဂၤနီၤ. ဒီးယကစးတဲဘၣ်ဒီးလၢ အဝဲသုးက့ဃုနီၤ စွဲဒီကိ အဝဲဖဲရၤမတံဝ့ၢ်နီၤ, ကညီကီၢ်စဲၣ်ရၤမတံဝ့ၢ်လၢထံထၣ်တကပၤမးနီၤ. ဒုၣ်ဒါသုးမီၤစိရိၤအစွဲဒီကိလၢကျိဖးဒိၣ်သုးကလၢၤနီၤ, တၢ်လီၢ်တတီၤန့ၣ် ပဝဲဒၣ် Cobra သုးကလၢၤန့ၣ် နုာ်လီၤ ကးတံာ်ဃာ်ဝဲဒၣ်နီၤ, ဖဲမဟါမုၢ်နၤခီန့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်ဒီတနၤကျၢၤန့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကျိၤလၢမ့ၢ်ဝဲဒၣ် အောင်ဇေယျ သုးကျိၤလၢတၢ်ဟဲထီၣ်ဝဲအခါန့ၣ် ပဝဲဒၣ် လၢ Cobra သုးကျိၤတကပၤန့ၣ် အဝဲဒၣ်ခးဝဲန့ၣ်မ့ၢ်နီၤ, ခီဖျိသုးကျိၤမ့ၢ်လၢ ခီဖျိသုးကျိၤလၢအဝဲဒၣ် ခိးဒုးခးဝဲဒၣ် အောင်ဇေယျ သုးကျိၤမ့ၢ်နီၤ, ခဲအံၤန့ၣ် ဖံစွဲရီၤကိန့ၣ် ကလဲၤထီၣ်သ့ဝဲအဂီၢ်န့ၣ်ယါ, ပာ်ဖှိၣ်မၤသကိးဒီးသုးပာ်ဖှိၣ်သ့ၣ်တဖၣ်န့ၣ် လၢအစှၤသီတီၢ်ပူၤလံန့ၣ် စးထီၣ်မၤလၢလါအီကူးလၢာ်မး လါအီကူး 29 သီအဆၢကတီၢ်ခါန့ၣ် စးထီၣ်မၤဝဲတၢ်ထီၣ်ဒုးလံနီၤ. ဒီး 2 သီကတီၢ် လၢပူၤကွံာ် 2 သီနာ်က့န့ၣ် မုၢ်နၤခီန့ၣ် တၢ်ဒုးကဲထီၣ်ဆူၣ်မးလၢ တၢ်ဒုးကဲထီၣ်ဆူၣ်မးအဃိန့ၣ်လၢ ဒုၣ်ဒါသုးမီၤစိရိၤအသုးကလၢၤန့ၣ် ခီန့ၣ် အဝဲဒၣ် ခးကၠိပှၤဒီးကျိဖးဒိၣ်အိၣ်ကဲမးနီၤ, ဒီးကျိအဝဲဒၣ် ဖဲသုးကလၢၤတဖျၢၣ်န့ၣ် ကျိဖးဒိၣ်သုးကလၢၤန့ၣ် တၢ်အိၣ်ထီၣ်ဖံးတၢ်လီၢ်ဖဲန့ၣ်တဖျၢၣ်လီၤနီၤ, လၢအဃိအဃၢၤအကၣ်က့စခါက့စခါမး ထီၣ်သ့န့ၢ်ကၠီလံနီၤ. ဒီးဘၣ်ဃးလၢ ကဲဝဲဒၣ်မ့ၢ် သင်္ဃန်းညီနောင် လီၢ်ကဝီၤမး, သင်္ဃန်းညီနောင် ဒီးအဝဲဒၣ် လ့က့ၢ်ကီးနီၤ, လ့က့ၢ်ကီးလီၢ်ကဝီၤ ဒုၣ်ဒါသုးမီၤစိရိၤသုးကလၢၤန့ၣ် ပှၤသ့ဝဲကၠီလံမးနီၤ, အိၣ်ထီၣ်က့ၤဒၣ်ဝဲခဲအံၤန့ၣ် တဲကျိဖးဒိၣ်သုးကလၢၤတဖျၢၣ်န့ၣ်လီၤနီၤ. ဘၣ်ဆၣ်သနာ်က့ခဲအံၤန့ၣ် ပှၤလဲၤကဝီၤထံဃၣ်န့ၣ် အိၣ်ဒံးပှၤထီၣ်သ့က့ၤန့ၣ်လီၤနီၤ, ဒီးတအါသီလၢပှၤထီၣ်သ့က့ၤန့ၣ်လီၤနီၤ. တၢ်ကစီၣ်ခါန့ၣ် ဟဲထီၣ်ဝဲခဲအံၤခဲအံၤနီၤ, ပှၤထီၣ်သ့က့ၤန့ၣ်ကီယနီၤ. လၢအပူၤကွံာ်အဝဲဒၣ် အစွဲရီၤကိသုးကလၢၤန့ၣ် ကီၢ်ပရီသုးကျိၤသ့ၣ်တဖၣ်န့ၣ် လဲၤခးဝဲခဲအံၤခဲအံၤလီၤနီၤ. ဒီးခဲအံၤတဘျီဃီန့ၣ် ပှၤတကဝီၤတံၢ်ဃာ်ဝဲ ပှၤစးထီၣ်ကဝီၤတံၢ်ဃာ်လီၤနီၤ, ဒ်ပှၤထီၣ်ရှဲလၢမၤပျီဃီန့ၣ် ကီၢ်ပရီသုးကျိၤသုးပာ်ဖှိၣ်သ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤ. ဒီးယကစးတဲဘၣ်ဘၣ်ကဒီးလၢအဝဲဒၣ် ဖဲမါဒလ့နီၤ လပခ နီၤ, အလဲၤဝဲဒၣ် စစ်ဌာနချုပ် လၢဘၣ်ဃးလၢ လီၢ်ကဝီၤခၢၣ်သး ဒုၣ်ဒါသုးမီၤစိရိၤအသုးတြိၤဝဲၤလီၢ်ခိၣ်သ့ၣ်တၢ်လီၢ်တတီၤန့ၣ် တၢ်လဲၤခးဒီးဝဲဒၣ် 107 မမ အဖျၢၣ် 10 န့ၣ်မးနီၤ, အတၢ်သံဝဲဒၣ်န့ၣ် နွံဂၤနီၤ, သံဝဲနွံဂၤန့ၣ် ပၣ်ဃုာ်ဝဲဒၣ်အသုးခိၣ်န့ၣ်သၢဂၤ ဒီးပှၤသုးဖိန့ၣ်လွံၢ်ဂၤ, ပှၤလၢအသံ သုးခိၣ်သံသၢဂၤကျါန့ၣ် ပၣ်ဃုာ်ဝဲဒၣ်ဒီး စိဝ့နီၤ စိဝ့အပျဲၢ်ခိၣ်ဆၢၣ်မးနီၤ, အဘဲစမဲလးခီၣ်ထံးန့ၣ် ပၣ်ဃုာ်ဝဲတဂၤနီၤ, စိဝ့အဘဲစမဲလးခီၣ်ထံးန့ၣ် ကမ့ၢ်ဝဲပှၤသုးခိၣ်ဖးဒိၣ်တဂၤယဲမးနီၤ. ဒုၣ်ဒါသုးမီၤစိရိၤအသုးတြိၤဝဲၤလီၢ်ခိၣ်သ့ၣ်ဖဲ လီၢ်ကဝီၤခၢၣ်သး မါဒလ့တၢ်လီၢ်နီၤ, ဖဲနါဒွ့တၢ်လီၢ်န့ၣ်နီၤ, ပှၤလဲၤခးဝဲဆၢကတီၢ်ခါန့ၣ်နီၤ, ဘၣ်သံဝဲဒၣ်စိဝ့အဝဲဒၣ်အခီၣ်ထံးအသုးခိၣ်တဂၤနီၤ, ဒီးပှၤသုးဖိအဂၤန့ၣ် သုးခိၣ်လၢအဂၤန့ၣ် ခဲလၢာ်သၢဂၤန့ၣ် ဒီးပှၤသုးဖိခဲလၢာ်န့ၣ် အိၣ်ဝဲဒၣ်နွံဂၤ, မ့ၢ်ဝဲဒၣ်လၢ အဝဲဒၣ် Brave Warrior for Myanmar နီၤ BWM ထုးထီၣ်လီၤဝဲတၢ်ကစီၣ်ဖဲတနံၤညါအံၤလီၤနီၤ. တၢ်လဲၤခးဒီး ရှော့တိုက်ဒုံး မးနီၤ, 107 မမ န့ၣ် နွံ အဝဲဒၣ်ပိၢ်လီၤတဲာ်ပိၢ်အဖျၢၣ် 10 န့ၣ် လီၤတဲာ်ပိၢ်ဖးထီၣ်ဝဲဒၣ်နွံဖျၢၣ်န့ၣ် ဘၣ်ဝဲဒၣ်လၢ တၢ်ပနီၣ်ဝဲဒၣ် တၢ်ပနီၣ်တၢ်ခးအလီၢ်မးနီၤ. လီၤတဲာ်ဝဲဒၣ်န့ၣ် ဖဲတၢ်လီၢ်တအိၣ်တၢတီၤန့ၣ် ကွၢ်လၢ စ့သိလီၤခါနီၤ, ပာ်လီၤတဲာ်ဖဲပှၤပာ်ဃာ်ကသံၣ်ကသီ အဝဲဒၣ်အကိဒီးမးနီၤ. တဘျီန့ၣ် တၢ်တဖျၢၣ်န့ၣ် လီၤတဲာ်ဘၣ်ဖဲ လၢ ပျီ ဟီၣ်ခိၣ်မ့ၢ်ခိၣ်တပၤဝဲဒၣ် သုး ဒုၣ်ဒါသုးမီၤစိရိၤအကသံၣ်သုးရ့ၣ်နီၤ, ဒီးအမါန့ၣ် စည်းရုံးရေးသင်တန်းကျောင်း ခီဖျိလၢအဝဲဒၣ်သိၣ်လိမၤလိအဝဲဒၣ်ကၠိ အသုးနီၣ်ဂံၢ်ခံနီၤ, ကၠိတဖျၢၣ်နီၤ, ဒီး စစ်ဌာနချုပ်တိုင်းရုံး ဒီးအသုးတြိၤဝဲၤလီၢ်ခိၣ်သ့ၣ်အရူနီၤ, ဒီးနီၤ ထီၣ်ဖိတၢ် ခီဖျိဝံစိာ်တီဆှၢအဝဲဒၣ် အရူနီၤ, တၢ်လီၢ်လွံၢ်တီၤန့ၣ် လီၤတဲာ်ဘၣ်ဝဲဒၣ်ဖးခၢၣ်ဒၢးန့ၣ်နီၤ BWM လၢဝဲဒၣ် Brave Warrior for Myanmar စံးဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးတြိၤဖဲ အလီၢ်ကဝီၤခၢၣ်သးန့ၣ် တၢ်လဲၤခးဒီး drone မ့ၣ်ပိၢ်န့ၣ် ဘၣ်လၢစိဝ့လဲၤအိၣ်ဝဲဖဲန့ၣ်အဆၢကတီၢ်နီၤ, ဘၣ်လၢစိဝ့န့ၣ် တၢ်လဲၤထီၣ် control ဝဲဒၣ်တၢ်ဒုးတၢ်ယၤလၢပကမၤဝဲဒၣ် ရှမ်းမန်း စစ်ဆင်ရေး တၢ်ဒုးခံဝီတဝီန့ၣ် အဝဲန့ၣ် လဲၤ control ဝဲလၢဆ့ၣ်နီၤအိၣ်ဝဲဒၣ်ဖဲမါဒလ့ အဝဲဒၣ်အသုးတြိၤဝဲၤလီၢ်ခိၣ်သ့ၣ်ကိးပူၤန့ၣ်လီၤနီၤ. ဒီးကျိဖးဒိၣ်လီၤတဲာ်န့ၣ် တၢ်တဘၣ်စိဝ့ဘၣ်နီၤ, အတၢ်ကၠီၤစူၤဒီးစိဝ့အတၢ်မံတၢ်လီၢ်န့ၣ် ကကၠီၤစူၤဝဲဒၣ် အမံၤထၢၣ် 40 လီၤနီၤ, မံၤထၢၣ် 40 န့ၣ်တယံာ်ဘၣ်နီၤ. ဘၣ်ဆၣ်သနာ်က့န့ၣ် အိၣ်ဝဲလၢအဘဲစမဲလးတၢ်ခိးန့ၣ် တၢ်ဘၣ်ဃုာ်ဖဲန့ၣ် တၢ်သံဝဲသုးခိၣ်တဂၤနီၤ, ဒီးပှၤသုးဖိန့ၣ်ခဲလၢာ်န့ၣ်နွံဂၤနီၤ. ဒီးစိဝ့ဃီန့ၣ် ဖဲဂီၤခီ 4 နၣ်ရံၣ် 45 မံးနံးအဆၢကတီၢ်န့ၣ် ဒိးထီၣ် helicopter န့ၣ် က့ၤဒၣ်ရၤထံဃီလၢ နေပြည်တော် န့ၣ်လီၤနီၤ. တၢ်ကစီၣ်န့ၣ် တၢ်ခီၣ်ထံးန့ၣ် ကွဲးန့ၣ် စိဝ့န့ၣ် တကိးဝဲမံၤလၢ ဒုဗိုလ်ချုပ်ကြီး စိဝ့န့ၣ် ပတယာ်တဘၣ်ဘၣ် ဆိကမိၣ်တမ့ၢ်စိဝ့တဂၤ စိဝ့တဂၤလီၤနီၤ. စိဝ့တဂၤန့ၣ် တၢ်ကူၣ်တရံးအီၤ ခဲအံၤခဲန့ၣ် တၢ်တဘၣ်ဖးခၢၣ်တၢ်တဘျီန့ၣ် ခံဝီန့ၣ် အံၤလၢနီၤ လၢမဟါ လၢမဟါခိၣ်သူဝဲဒၣ်လၢ အလဲၤမၤဝဲဒၣ် အောင်ဇေယျ စစ်ဆင်ရေး န့ၣ် လဲၤအိၣ်လၢ မော်လမြိုင် ဆၢကတီၢ်န့ၣ် ပှၤလဲၤခးဒီး kamikaze drone န့ၣ် အတၢ်ဘၣ်ဖးဒိၣ်ဖးဆးဖဲဂၤနီၤ. တမ့ၢ်ဘၣ်လၢကျိရ့ၣ်ဧါ ဘၣ်ဝဲလၢ တၢ်လီၤပှီၢ်ဒီး ဘၣ်ဝဲလၢသ့ၣ်ရ့ၣ်ဝၣ်ရ့ၣ်တၢ်လဲၤဘၣ်မးနီၤ. အခီၣ်န့ၣ် ဒ်သိးတၢ်ကစီၣ်ပနၢ်တၢ်တကးမးနီၤ တၢ်မ့ၢ်တကးန့ၣ် တၢ်ဘၣ်ဒိဖးဆးမး ဒီးတဘျီဃီန့ၣ် တၢ်တဘၣ်မးနီၤ. အဝဲန့ၣ် ပှၤသ့ၣ်ညါလၢစိဝ့လဲၤနုာ်လီၤအိၣ်ဖဲန့ၣ်အဃိန့ၣ် ပှၤလဲၤခးကၠိဒီးအဝဲဒၣ် 107 မမ န့ၣ်လီၤနီၤ. ဒီးအဝဲလဲၤ control ဝဲဒၣ် တၢ်ဒုးဖဲန့ၣ် အဝဲသ့ၣ်ကမၤထီၣ်ဝဲတၢ်ထီၣ်ဒုးကဒါက့ၤလၢတဲယဒိၣ်ကလံၤစိးဘၣ်မနီၤ. အတၢ်ထီၣ်ဒုးန့ၣ် ကိးဝဲမံၤလၢ ဆင်ဖြူရှင်နီၤ, ဆင်ဖြူရှင် စစ်ဆင်ရေးနီၤ. မ့မ့ၢ်လၢအဝဲဒၣ် ဟဲထီၣ်လၢမၠၣ်ဝတံၤပၤန့ၣ် ကိးဝဲလၢ အောင်ဇေယျမနီၤ, အောင်ဇေယျစစ်ဆင်ရေး ဆင်ဖြူရှင်စစ်ဆင်ရေး တၢ်လၢ ဆင်ဖြူရှင်စစ်ဆင်ရေးန့ၣ် မ့ၢ်တဲခီမ့ၢ်လၢပှၤကညီလိာ် ကဘၣ်မ့ၢ်လၢ တၢ်လၢ ဆင်ဖြူန့ၣ် ကဆီဝါမနီၤ, ကဆီဝါတၢ်ထီၣ်ဒုးမးတဲနီၤ ဆင်ဖြူရှင် ကဆီဝါလၢအမူဝဲတၢ်ထီၣ်ဒုးနီၤ တၢ်လၢ ရှင် န့ၣ် အသမူမနီၤ. အမၤတၢ်ထီၣ်ဒုးဝဲန့ၣ် ကစးထီၣ်က့ၤထီၣ်သ့ဝဲဒၣ်တဲလါၡိမနီၤ, အအိၣ်လၢတၢ်တဲနီၤ, အလါၡိန့ၣ်ဒ်ထီၣ်ဝဲသ့ဝဲဒ် ဘၣ်အကန့ၢ်အီၤဒ် တဘၣ်မုၢ်လၢ်လၢၤဘၣ်နီၤ. လၢ ပြင်ဦးလွင် ဘၣ်ဃးန့ၣ် ပှၤလဲၤခးကၠိပၠးဒီးကျိဖးဒိၣ်လံနီၤ. ဒီးတၢ်ကစီၣ်ဒီးန့ၣ် ပြင်ဦးလွင် ဒုၣ်ဒါသုးမီၤစိရိၤအအိၣ်ဖဲ ပြင်ဦးလွင် သ့ၣ်တဖၣ် ဘၣ်ဃးလၢအရူအတဲအလံၣ်အလဲၣ် အကစူးအကစးနီၤ စာရွက်စာတမ်းသ့ၣ်တဖၣ်န့ၣ် တီထီၣ်ဝဲဒီးကါန့ၣ် က့ၤပာ်ဝဲလၢ တောင်ကြီး တကပၤဒီး တၢ်နၤအဘူးဒ်သိး တောင်ကြီး တကပၤဃီ အနီၢ်နီၢ် ဘူးထီၣ်ဃီလၢ မါတလ့လၢပၤန့ၣ် တၢ်ခံးကၠိၣ်လၢပၤန့ၣ် လဲၤပာ်လၢ တောင်ကြီး နီၤ, ဆှၢပာ်လၢစ့ၢ်န့ၣ်ခဲလၢာ်လံနီၤ. ဘၣ်လဲၤဖဲ တောင်ကြီး လီၢ်ကဝီၤဖဲန့ၣ် အက့ၤပာ်လီၤက့ၤဝဲဒၣ် မုၢ်ထီၣ်ကလံၤစိးနီၤ အသုးတဝီတခိၣ်သ့ၣ်လီၤကွံာ်ဖဲလါၡိမနီၤ, အတၢ်က့ၤပာ်က့ၤဝဲယၤယံၤဖဲ တောင်ကြီး ဟီၣ်ကဝီၤန့ၣ်နီၤ. ကန့ၣ်အဃိန့ၣ် အလံၣ်အလဲၣ် အရူအတဲ အလံၣ်လဲၣ်သ့ၣ်တဖၣ်က့ၤပာ်ဖှိၣ်ဝဲလၢ တောင်ကြီး တကပၤနီၤ. အဝဲဒၣ် စိုးဝင်း မး မ့ၢ်ဝဲဒၣ်လၢအဝဲဒၣ် control ဝဲဒၣ် ပမၤဝဲဒၣ် ရှမ်းမ စစ်ဆင်ရေး မနီၤ, အဝဲန့ၣ် control ဝဲလၢအဘူးထိးတံၢ်တဂၤမနီၤ, ဒ်သိးကန့ၢ်က့ၤဝဲဒၣ် အတၢ်လီၢ်တကျဲလီၤသ့ၣ်တဖၣ်န့ၣ် အဝဲလဲၤ control ဝဲအိၣ်ဝဲဖဲ မါတလ့နီၤ, ဒီးပှၤလဲၤခးဒီးတဂၤနမ့ၢ်မၤလီၤဒီး ပျံၤတၢ်ဖုးတၢ်လီၤ က့ၤ direct လၢအဝဲဒၣ် နေပြည်တော် လံနီၤ, တၢ်မ့ၢ်တၢ်ဘၣ်ဒိတဘၣ်ဒိဘၣ်နီၤ. ခဲအံၤခီန့ၣ် ဖဲ မါတလ့သုးတဝီတခိၣ်သ့ၣ်န့ၣ် တၢ်ခးဒီး ပှၤလဲၤခးဒီး ရှောက်တဲ့ drone န့ၣ်မနီၤ, သံဝဲဒၣ်အသုးခိၣ်န့ၣ်သၢဂၤန့ၣ် ပၣ်ဃုာ်ဒီး စိုးဝင်း အသုးခိၣ်အဝဲဒၣ် အပျဲၢ်ခိၣ်ဆၢၣ်မးတဂၤနီၤ, ဒီးပှၤသုးဖိန့ၣ် ခဲလၢာ်လွံၢ်ဂၤ ခဲလၢာ်အိၣ်နွံဂၤန့ၣ်လီၤနီၤ. ခဲခဲအံၤန့ၣ် ဖဲသုးတဝီတခိၣ်သ့ၣ်ဖဲ မါတလ့န့ၣ်နီၤ, လၢဝဲဒၣ် BWM လၢ Bridge Warrior for Myanmar အသုးကရၢဃီန့ၣ် ဒ်သိးအဝဲသ့ၣ်မၤဝဲသ့တမံၤန့ၣ် ခဲန့ၣ် ကလဲၤခးဝဲဒၣ်ခဲအံၤခဲလီၤမနီၤ, လၢပူၤတဲန့ၣ်ခးဝဲလံနီၤ. ကမၤဆူၣ်ထီၣ်ဝဲသုးတၢ်ဟူးတၢ်ဂဲၤဖဲ မါတလ့ကီၢ်ဒိၣ်အကိပူၤနီၤ, ဖဲသုးတဝီတခိၣ်ကိပူၤန့ၣ်ဧါ, ကမၤဆူၣ်ထီၣ်တၢ်ဒုးတၢ်ယၤန့ၣ်နီၤ, အဝဲဒၣ်စံးဝဲဒၣ်န့ၣ်လီၤနီၤ. မ့မ့ၢ်လၢဒုၣ်ဒါသုးမီၤစိရိၤဘၣ်တၢ်လဲၤခးဝဲဒၣ်အသုးတဝီတခိၣ်သ့ၣ်န့ၣ် ထုးထီၣ်ပာ်ဖျါတၢ်ကစီၣ်န့ၣ် တအိၣ်နီတမံၤဒံးဘၣ်နီၤ. ဘၣ်မနုၤလဲၣ်ဃီဒီး တသ့ၣ်ညါဘၣ်နီၤ, တၢ်တပာ်ဖျါတၢ်ကစီၣ်နီတမံၤဒံးဘၣ်ဒီး မ့မ့ၢ်လၢအဘီမၢ်သ့ၣ်တဖၣ်ဒီး တဲဝဲလံမး ပှၤလဲၤခးန့ၣ် အဝဲအၢၣ်လီၤမး တၢ်ပှၤလဲၤခးန့ၣ် တၢ်ဘၣ် အတၢ်ဘၣ်ဘၣ်ဆၣ်န့ၣ် အဝဲသ့ၣ်န့ၣ် တဲဝဲဒၣ်လၢ ပှၤသံတၢ်ဘၣ်ဒိထံးန့ၣ်မ့ၢ် အဝဲသ့ၣ်သ့ၣ်ညါဝဲဒ်လဲၣ်နီၤ တဲဝဲဒၣ် အဝဲဒၣ် တၢ်လဲၤခးတၢ်ဒီး ဘၣ်ဒံးဘၣ်မးနီၤ ပှၤသံ ခီပညီပှၤသ့ၣ်ညါဒ်လဲၣ်န့ၣ် လၢအဝဲဒၣ်ဒုၣ်ဒါသုးမီၤစိရိၤ အကျါန့ၣ် အိၣ်ဒီးဖယဲၢ်သံနီၤ, တၢ်ပှၤလဲၤခးတၢ်န့ၣ်န့ၣ် ဖယဲၢ်သံဟ့ၣ်တၢ်ကစီၣ်ခဲလၢာ်နီၤ, ဆိကမိၣ်ဟဲလံနီၤ, ဟဲကၢ်န့ၣ်အဃိန့ၣ် ပှၤလဲၤခး လဲၤခးမ့ၢ်ဘၣ်လီၤန့ၣ် မ့ၢ်ဘၣ်ကၠီသူ ဘၣ်ကၠီသဝီ ဘၣ်ဟးဂီၤမး ဆိကမိၣ်န့ၣ် ဒိးထီၣ်ကဝီၤက့ၤလဲၣ်န့ၣ် ပှၤတဲဆၢက့ၤတၢ်န့ၣ် အိၣ်ဒၣ်ဖဲ မီၤစိရိၤအကျါန့ၣ်လီၤနီၤ, အကဲဝဲလၢဖယဲၢ်သံသ့ၣ်တဖၣ် ဆၢတၢ်ကစီၣ်န့ၣ် ပှၤသ့ၣ်ညါ မ့ၢ်ညါ တၢ်ကစီၣ်န့ၣ် ပှၤတသ့ၣ်ညါက့ၤဘၣ်နီၤ, နကလိၣ်လၢကသ့ၣ်ညါတၢ်ကစီၣ်န့ၣ် မ့ၢ်ကဖးယံာ် အနခးဝဲပိန့ၣ်သ့ၣ်ညါဘျီဃီလီၤနီၤ, တၢ်ဆၢထီၣ်ခဲအံၤဒၣ်န့ၣ် တူၢ်လၢဖျၢၣ်တဲတဲတဲန့ၣ် ဆှၢဃီဒီးပှၤသ့ၣ်ညါဘျီဃီလီၤနီၤ, တလိၣ်တဲနီတမံၤလဲၣ်. အဝဲဘၣ်ဃးလၢ ရှမ်းမ စစ်ဆင်ရေး တၢ်ဒုးနီၤ, တၢ်ကစီၣ်န့ၣ် ပာ်ဖျါဝဲဒ်န့ၣ်လီၤနီၤ, တၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤနီၤ, စံးဘျုးမိၢ်သရၣ်မါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီး, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်, တၢ်ဘျုးလီၤ, တၢ်ဘျုး.